ဟါလၢအဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိး ဒီးဖိဒိၣ်ကၢ်လံၤ ယအိၣ်ဒီးတၢ်ကစီၣ်တခါ ကွဲးလီၤဝဲဒၣ်လၢ ပယီၤအတၢ်ကစီၣ်သန့ ယုၢ်ဝဲမံၤဖုၣ်လၢ MGR online ယဆိကမိၣ်မ့မ့ၢ် MGR online ဒီး အတပူၤဒီးမ့ၢ် online အတၢ်ဖံးတၢ်မၤဘၣ်ဧါ, လၢယတၢ်ဆိကမိၣ်ဒီးယဖးတၢ်ကစီၣ်န့ၣ် အဖးထီညါ, ယကမၤက့ၤလၢဖုၣ်ဒီးကဟဲ report တၢ်ကစီၣ်ခိၣ်တီစံးဝဲဒၣ်လၢယိၤကျိာ်တဲဝဲဒၣ်ဒ်အံၤနီၤ ชาวเน็ตพม่าซัดแรง จี้จีนแทรกแซงกิจการภายใน หลังออกจดหมายให้ยุติการสู้รบ တၢ်ဂ့ၢ်တခါအံၤမး ပမ့ၢ်တဲလၢပှၤကညီကျိာ်န့ၣ် တဲဝဲဒၣ်ပှၤလၢအလိာ်ကွဲ media လၢကီၢ်ပယီၤသ့ၣ်တဖၣ်န့ၣ် ဝဲဟးထီၣ်ကတိၤဆါဝဲဒၣ်တရူးအပဒိၣ်, တဲဝဲဒၣ်လၢနမၤဆူၣ် နဂီၢ်စုဂီၢ်ခီၣ်ဒီး ပထံပကီၢ် အထံရူၢ်ကီၢ်သဲးဒီးအတၢ်ဖံးတၢ်မၤ, ဒီးဖဲလၢပထုးထီၣ်လံာ် အတၢ် ဖဲလၢထုးထီၣ်လံာ်အတၢ်ဒုးပလီၢ် ပူၤကွံာ်အယၢ်လၢ် တဲဝဲဒၣ် တၢ်လၢခူၣ်န့ၣ် ခူၣ်န့ၣ် ခီဖျိ ဟ့ၣ်ဝဲတၢ်ပနီၣ် ဟ့ၣ်ဝဲတၢ်ဒုးပလီၢ်, ပတဲလၢမၤပျံၤမၤဖုးမး, မၢဝဲဒၣ်ပှၤစိာ်စုကဝဲၤဖီၣ်စုကဝဲၤသ့ၣ်တဖၣ်လၢအဒုးဒီး မင်းအောင်လှိုင် န့ၣ် ကအိၣ်ပတုာ်ကွံာ်တၢ်ဒုးန့ၣ်လီၤ. နဆိကမိၣ်ပၠးကွၢ် တၢ်ကစီၣ်တခါအံၤ ဟးထီၣ်ဝဲဒၣ်န့ၣ် ဟးထီၣ်ဝဲဒၣ်လၢ MGR online ဒီး အဝဲဒၣ်ဒီးတမ့ၢ်လၢ ထံဆၢကီၢ်ဆၢ ဒီးယိၤကီၢ်မ့ၢ်ဂ့ၤ တမ့ၢ်လၢ တၢ်ကစီၣ်လၢ ပတဲမး free ဘၣ်မး ယဆိကမိၣ် ကမ့ၢ်ဝဲဒၣ် မင်းအောင်လှိုင် အပဒိၣ်ပပှၢ်အပှၤမၤတၢ်ဖိသ့ၣ်တဖၣ်တၢ်ကစီၣ် ဒီးပကွၢ်မ့ၢ်က့မ့ၢ် ပတထံၣ်မ့ၢ်မ့ၢ် တဲဝဲဒၣ်လၢ ပှၤကီၢ်ပယီၤဖိသ့ၣ်တဖၣ်န့ၣ် ဟူးထီၣ်ဒီးကတၢၢ်ထီၣ်ဝဲဒီး ဒူဖှိၣ်ဝဲဒၣ်တရူးအပဒိၣ်လၢဟဲဂီၢ်စုဂီၢ်ခီၣ်လၢကီၢ်ပယီၤပူၤ, ဟဲမၤစံၣ်မၤစူးဒီးကီၢ်ပယီၤအတၢ်ပၢတၢ်ပြးသ့ၣ်တဖၣ် အမ့ၢ်ဒ်ကမ့ၢ်အသးတနီၤ ကဘၣ်မ့ၢ်ပှၤလၢအကဲဝဲဒၣ်မီၤစိရိၤအပှၤသ့ၣ်တဖၣ်, မ့တမ့ၢ်အဖိအလံၤအဘူးအတံၢ်သုးညိသ့ၣ်တဖၣ်, အဝဲန့ၣ် အတၢ်ပာ်ဖျါထီၣ်ဝဲဒၣ်လၢ media ပူၤလၢကီၢ်ပယီၤတၢ်ကစီၣ်တတီၤ လၢအကိးဝဲဒၣ်လၢ MGR online ပကကိးမးလၢ ကဘၣ်မ့ၢ်ဝဲ Myanmar လၢတၢ် M ဘျီဒုနီၤ, အန့ၣ်တကွဲးဝဲဒၣ်အကျိၤပှဲၤဘၣ် ဒီးယကဟဲတဲဒ်သိးအကွဲးဝဲဒၣ်အသိးန့ၣ်လီၤ. တၢ်ကစီၣ်ဆူညါန့ၣ် တဲဝဲဒၣ် တၢ်ကစီၣ်လၢ MGR online န့ၣ် တဲဝဲဒၣ်နီၤ တရူးန့ၣ် ထံၣ်ဘၣ်ဝဲဒၣ် လၢ media ပူၤန့ၣ် ပှၤသ့ၣ်တဖၣ်အံၤဟဲပဲာ်ထံနီၤဖးအီၤ ဟဲဝံဖးအီၤ ဆါဆါဘျါဘျါ ဝံဖးဝံကၠါမး ယိၤတဲဝဲဒၣ်နီၤ နးနးကျံၤကျံၤဒိၣ်မးလီၤ. ဒ်ဖဲလၢ จากพม่ากรณีขู่နီၤ ပကတဲမးလၢအဝဲဒၣ် အဒုးသူၣ်ပျံၤသးဖုးဝဲဒၣ်တအၣ်တဖုလၢအမ့ၢ် TNLA တဖုန့ၣ် ဘၣ်မၤမ့ၢ်လီၤတံၢ် ယတဲလၢအပူၤကွံာ်ဒီးကမူးကမၣ်အိၣ်က့ၤနီၤ, ယကွဲးနီၣ် ယတကွဲးနီၣ်အခိၣ်တီဘၣ်ဒီး ဒ်သိးလၢ အပူၤကွံာ်နီၤ နာ်က့စ့ပၠးကွ့ၢ်ကွ့ၢ်ကွ့ၢ်လီၤ မ့ၢ်ကမူးကမၣ်နီၤ, ဘၣ်ဃးလၢတၢ်လီၢ်တၢ်ကျဲန့ၣ်လၢ ပကတဲမးလၢကလံၤထံး အဝဲရၣ်ဆၣ် လၢအကလံၤယိၤဒိၣ်ကီၢ်စဲၣ်မ့ၢ်ဂ့ၤဒီး လၢကလံၤထံးတကပၤနီၤ တဲဝဲဒၣ် ဘူးလိာ်အသးလၢ တရူးအကီၢ်ဆၢ တၢ်ဂ့ၢ်တၢ်ကျိၤန့ၣ် အိၣ်ထီၣ်ဝဲသးကန့ၣ် ဒီးတၢ်ဒုးပလီၢ်ဝဲန့ၣ် မ့ၢ်ဝဲဒၣ်တၢ်ဒုးပလီၢ်လၢအိၣ်ဒီးလံာ်ဘျးစဲ လၢအမ့ၢ်တၢ်ပရၢ တၢ်ကွဲးလီၤတံၢ်လီၤဆဲးလၢဒုးပလီၢ်ဝဲဒၣ် TNLA လၢအမ့ၢ်တအၣ်အသုးမုၢ်ဒိၣ်န့ၣ် မ်ကပတုာ်ကွံာ်ဝဲတၢ်ဒုးဒီးကီၢ်ပယီၤန့ၣ်တက့ၢ်. မ်တသုတမၤလၢၤတၢ်ဒုးတဂ့ၤ. ကီၢ်ပယီၤဒီးဟးထီၣ်ကတိၤ ပတဲဒ်လဲၣ် ဟးထီၣ် ဟ့ၣ်ဒုးပလီၢ်ဝဲ ဒီးတရူးခီန့ၣ် အခီၣ်ထံးန့ၣ်အိၣ်ဝဲဖဲတၢ်ခၢၣ်သး ဘၣ်ဆၣ်သနာ်က့ တရူးခါအံၤန့ၣ် မ့ၢ်အမၤဝဲဒ်လဲၣ် တၢ်တရူးဒ်အခိၣ်နူာ်ဂ့ၤလီၤ ဒီပုၢ်ဝဲၢ်သ့ၣ်နီၤ. မ့ၢ်တပတုာ်ဘၣ်န့ၣ် တဲဝဲဒၣ် နကဘၣ်သဂၢၢ်ဝဲဒီး ကၠီၣ်တဲၣ်သူမၤတကၣ် တၢ်ဖ့ၣ်ဆၢမဲာ်လၢအဒိၣ်ထီၣ် အဝဲဒၣ်မ့မ့ၢ်လၢတရူးခီန့ၣ် အဝဲစးထီၣ်ဂဲၤလိာ်ဝဲဘၣ်ဃးလၢတၢ်ကကတိၤသကိးတၢ်မုာ်တၢ်ခုၣ် ဘၣ်ဃးလၢတၢ်အ့ၣ်လိာ်ဆိးက့ဒီးတၢ်ဒုးတၢ်ယၤတခါအံၤ တရူးန့ၣ် အဝဲဃုကျဲဟးထီၣ်ဒ်န့ၣ်နီၤ. တၢ်ကတိၤသကိးတခါအံၤန့ၣ် ဟးထီၣ်ဝဲဒၣ်သးလၢတရူးကီၢ် အခီပညီဘၣ်သ့ၣ်ညါလၢပယီၤန့ၣ် အဝဲလဲၤအိၣ်သကိးဝဲ Russia နီၤ အကလဲၤတၢၢ်ဝဲဒၣ်လၢ Russia ကီၢ်လၢတရူးန့ၣ် ဆီၣ်ထွဲဝဲဒၣ် ပှၤဖီၣ်စုကဝဲၤလၢကဒုးပထံပကီၢ်န့ၣ်လီၤ. ဒီးဟ့ၣ်လီၤဝဲဒၣ်ဒီးကျိချံမျိာ်သၣ်ဒီးတၢ်စုတၢ်ကဝဲၤလၢပတီၢ်ထီ, ဒီးလဲၤတၢၢ်ဝဲဒၣ်လၢ Russia န့ၣ် Russia ခီန့ၣ် ဘၣ်တဘၣ်န့ၣ် ကကၠီထီၣ်ဝဲ phone ဒီးကကတိၤသကိးတၢ်ဝဲဒီး ဖံကၠံၣ်အ့ နီၤ ပဟ့ၣ်တၢ်ဒိလၢတရူးအကီၢ်ခိၣ်န့ၣ် ဝံၤဘျီန့ၣ် တၢ်အိၣ်ဖှိၣ်ကတိၤသကိးတၢ် တၢ်ကစီၣ်န့ၣ် ဟးထီၣ်ကဒါဝဲဒၣ်လၢတၢ်ပရၢတဘ့ၣ်လၢ ပာ်ဖျါထီၣ်ဝဲဒၣ်လၢ မ်ပတုာ်ကွံာ် တၢ်ဒုးလၢကီၢ်ဆၢသ့ၣ်တဖၣ် တရူးန့ၣ်ဘၣ် မၤဝဲတဘၣ်ဘၣ်, ဘၣ်ဒုးအိၣ်ထီၣ်ဝဲတၢ်ပရၢတဘ့ၣ်အံၤ, ဘၣ်ဆၣ်သနာ်က့န့ၣ် တၢ်ကစီၣ်တသန့ဒီး ဆူအဂၤတသန့န့ၣ် တဲဝဲဒၣ်တၢ်အၣ် လၢအမ့ၢ် TNLA န့ၣ် အဝဲဒၣ်တအိၣ်ပတုာ်ဝဲညီညီဒံးဘၣ်, အိၣ်ဒီးတၢ်ပလီၢ်ပဒီသး လီၤတံၢ်လီၤဆဲး, ဘၣ်မတၤဒ်လဲၣ် အဝဲ ပကတဲဒ်လဲၣ် တၢ်လဲၤခီဖျိဘၣ်ဃးလၢတၢ်တိဝဲဒၣ်ဒီး မီၤစိရိၤအသုးမုၢ်ဒိၣ်လၢတၢ်ဆီၣ်တံၢ်မၤနၢၤသ့ၣ်တဖၣ် တၢ်ဂ့ၢ်တခါအံၤ မ့ၢ်ဝဲဒၣ်ထံရူၢ်ကီၢ်သဲးလၢကီၢ်သၢဘ့ၣ် အတၢ်ကီတၢ်ခဲနၤဧၢ, မ့ၢ်အီၤလၢမၤတနၢၤလၢၤဘၣ်, မ့ၢ်အီၤလၢအကငါဝဲဒၣ်ပှၤဟဲဒုးစၢၤတၢ်လၢ ရၢၡါသ့ၣ်တဖၣ်, ဘၣ်တဘၣ်န့ၣ် ဒ်သိးယတဲမဟါန့ၣ် ဘၣ်တဘၣ်န့ၣ် အဝဲကငါဝဲမ့ၢ်တန့ၢ်ဘၣ် ဘၣ်ဆၣ်သနာ်က့နီၤ Russia မ့ၢ်မၤစၢၤအီၤဒုးငါဝဲဒၣ်ကန့ၢ် Russia ကီၢ်ဃီဒုးတၢ်ဒုးဒုးနးနးကျံၤကျံၤက့လီၤ. တၢ်တခါအံၤန့ၣ် မ့ၢ်ဒၣ် psychology လၢအဝဲသူၣ်လီၤသးလၢ ပှၤကီၢ်သၢဘ့ၣ်လၢအမုာ်လိာ်သး ပကတဲမးလၢတထီဒုၣ်ထီဒါလိာ်သးနီတဘျီဘၣ်. ဘၣ်ဆၣ်သနာ်က့ တရူးန့ၣ် အဝဲဒၣ်ဆီၣ်ထွဲဝဲဒၣ် ပှၤသၢဖုလၢအမ့ၢ်ကိးကၣ် အရကၣ်တၢ်အၣ်သ့ၣ်တဖၣ်နီၤ လၢအကဒုးဝဲဒၣ်ဒီး မ့ၢ်အီၤလၢ ပကတဲမး ခီဖျိလၢအဝဲဒၣ်တရူးကီၢ်န့ၣ် အဝဲအဲၣ်ဒိးပၢၤဃာ်ဝဲအတၢ်ဘျုးတၢ်ဖှိၣ်သ့ၣ်တဖၣ် ဒ်သိးလၢယတဲလၢအပူၤကွံာ်န့ၣ် ဒီးတကးဒံးဘၣ် အတၢ်အ project အိၣ်လၢကဆီလီၤဝဲဒၣ်ကဘီသန့လၢထံယီၢ် လၢပီၣ်လဲၣ်ထံယီၢ်တတီၤန့ၣ် အဝဲဒၣ်န့ၣ် အဘၣ်ဝဲဒၣ်မ့ၢ်အီၤလၢတမုာ်ဘၣ်. အဝဲဒၣ်ပကတဲမး မ့ၢ်တၢ်ကစီၣ်ပိာ်ထွဲတခါလၢမ့ၢ်အီၤလၢဟူးဂဲၤဝဲအိၣ်ဝဲတသ့လၢၤဘၣ် ခံတတုၤလီၤလၢၤဘၣ်. အဃိသတးန့ၣ် အဝဲဒၣ်လဲၤအိၣ်သကိးဝဲ Russia ဝံၤဒီး အဝဲဒုး လဲၤအိၣ်သကိးဒီးတရူး မ့ၢ်ဝံၤန့ၣ် တရူးန့ၣ် ဘၣ်ထုးထီၣ်ဝဲတၢ်ပရၢ ဘၣ်သကိးဒီးကီၢ်ပယီၤ, သနာ်က့တရူးဒုးအမၤဝဲသ့ဒၣ်ဃီ လၢတၢ်ဂ့ၢ်တခါဖီခိၣ် ဒီးမ့ၢ်ဝံၤန့ၣ် တရူးအတၢ်ကစီၣ်ဟးထီၣ်ဝဲဒၣ်လၢ တရူးအကီၢ်တကပၤန့ၣ် စံးဝဲဒၣ်ဒ်အံၤနီၤ, ပကအိၣ်ဒီးတၢ်ကတိၤသကိးလိာ်သးလၢစပွဲအခိၣ် လၢပှၤသၢဖုဒီးကီၢ်ပယီၤ, တရူးခီကကဲဝဲဒၣ်တၢ်ခၢၣ်သး တၢ်ခၢၣ်သး လၢအကမ့ၢ်ပှၤပၢၤလီၢ်ဆ့ၣ်နီၤ, မ့မ့ၢ်ပှၤသၢဖုန့ၣ်လၢ ပှၤသၢဖုန့ၣ် ခီပညီတဖုဃီလီၤနီၤ လၢဒုးမ့ၢ်အီၤလၢ ပကတဲမး ပှၤဒီပုၢ်ဝဲၢ်သၢဂၤဒီး မ့ၢ်အီၤလၢအပှၤန့ၣ် ကဘၣ်ဟဲဆ့ၣ်နီၤဝဲဒီးကတိၤသကိးတၢ်, ကဘၣ်ခီတီလဲဒီးတၢ်မတၤဒုလဲၣ်, ဒီးနကဘၣ်ခီဆူနသးတၢ်ဂ့ၢ်မတၤဒုလဲၣ်, ဒီးနကဘၣ်ပျဲတၢ်ခွဲးတၢ်ယာ်လၢတၢ်ဂ့ၢ်မတၤဒုလဲၣ်, ဒီးတၢ်အၢၣ်လီၤန့ၣ် ကအိၣ်ဝဲဒၣ်ပှဲၤထံၣ်လဲၣ်န့ၣ် တရူးန့ၣ် ကကဲဝဲဒၣ် ပှၤလၢအကရဲၣ်ကျဲၤဝဲဒၣ်တၢ်မုာ်တၢ်ခုၣ်တဘျီညါအံၤလၢစပွဲအခိၣ်န့ၣ်လီၤ. တရူးန့ၣ်မၤဝဲသ့ကိးပၤဒဲးလီၤ. ဒ်သိးလၢအတၢ်ဘျုးတၢ်ဖှိၣ်တၢ်ဟဲနုာ်သ့ၣ်တဖၣ်န့ၣ် သုတလီၤစှၤတဂ့ၤ, ဒီးတၢ်လၢအလဲၤ ကၠီၣ်တဲၣ်ကိးဝဲ ลงทุน တ့လီၤပာ်စၢၤကျိၣ်စ့သ့ၣ်တဖၣ်န့ၣ် သုတလီၤမုၢ်လီၤမၢ်တဂ့ၤ, မ့ၢ်ဝံၤဒီးသုတစူတဂ့ၤ ဒီးသုတကဲထီၣ်ပှၤ တဖုဂ့ၤတဖုဂ့ၤ အတၢ်ဘျုးတၢ်ဖှိၣ်တဂ့ၤန့ၣ် တရူးန့ၣ်အိၣ်ပာ်စၢၤဒီးအတၢ်ကူၣ်လံ. ဘၣ်ဆၣ်မ့မ့ၢ်မ့ၢ်အီၤလၢန့ၣ် အဝဲဒၣ်တစံးဝဲဒၣ်လၢ အဟ့ၣ်ကယၤတၢ်လီၢ်တၢ်ကျဲခဲလၢာ်ခဲဆ့ဘၣ်. ဘၣ်ဆၣ် အဝဲဒၣ်စံးဝဲဒၣ်လၢပတုာ်ကွံာ်တၢ်ခး, အဲၣ်ဒိးဝဲဒၣ်လၢပှၤဒီပုၢ်ဝဲၢ်သၢဖုန့ၣ် ကပတုာ်တၢ်ခး, အဃိသတးန့ၣ် အဝဲတၢၢ်ဝဲဒၣ်လၢ Russia ဒီးတၢၢ်ဝဲဒၣ်လၢတရူး ဒ်သိးလၢကမၤစၢၤအီၤလၢတၢ်ဂ့ၢ်တခါအံၤန့ၣ်လီၤ. မ့မ့ၢ်ပှၤဒီပုၢ်ဝဲၢ်သၢဖုဒီး ယဆိကမိၣ်ဒီး တူၢ်ဆူဝဲတသ့ဘၣ်. ဝ့ၢ်ခိၣ်သ့ၣ်တဖၣ် တၢ်လီၢ်တၢ်ကျဲအရ့ဒိၣ်သ့ၣ်တဖၣ်လၢအဝဲသ့ၣ်ဒုးန့ၢ်ဝဲန့ၣ် မ့ၢ်တၢ်ဖီၣ်လီၤစုဒီးတရူးအကီၢ် ဒီးမ့ၢ်တၢ်အၢၣ်လီၤစ့ၢ်ကီးလၢတၢ်ပၢတၢ်ပြးဒီးတၢ်နီၤစ့ၢ်ကီးတၢ်ဘျုးတၢ်ဖှိၣ်လၢတၢ်ဟဲနုာ်, အဝဲမ့ၢ်ပှၤလၢအပၢၤဃာ်တရူးအတၢ်ဘျုးတၢ်ဖှိၣ် ပကတဲမးလိၤလိၤနီၤ ပှၤသၢဒူၣ်န့ၣ်, အဃိသတးန့ၣ် လၢတၢ်န့ၣ်အဃိန့ၣ် တရူးဟ့ၣ်တၢ်အရ့ဒိၣ် ဖျါမးဒ်သိး မ့ၢ်အီၤလဲၣ်န့ၣ် အသးဆံးလၢတရူးန့ၣ် အဝဲဟ့ၣ်တၢ်အရ့ဒိၣ်လၢပှၤလၢအဖီၣ်စုကဝဲၤလၢထီဒါအီၤသ့ၣ်တဖၣ်န့ၣ်, အဃိသတးန့ၣ် အဝဲဟူးထီၣ်ဂဲၤလီၤဝဲဒၣ်ဒီးတရူးခီန့ၣ် လၢထံရူၢ်ကီၢ်သဲး ဒီးလၢတၢ်မုာ်တၢ်ခုၣ်အပတီၢ်န့ၣ် တရူးခီဒီးကဘၣ်လီၣ်ဖျါထီၣ်ဝဲတၢ်ကတိၤတမံၤလၢ်လၢ်စ့ၢ်ကီး, အဃိသတးန့ၣ် ထုးထီၣ်ဝဲတၢ်ပရၢ လၢကမၣ်လီၤဝဲဒၣ်ပှၤဖီၣ်စုကဝဲၤဒ်သိးလၢ TNLA န့ၣ် အဝဲဒၣ်ကအိၣ်ပတုာ်ကွံာ်တၢ်လဲၤဒုးဝဲဒၣ်ကီၢ်ပယီၤ အဝဲဒၣ်မ့ၢ်အီၤလဲၣ်အဝ့ၢ်ဒီးတၢ်လီၢ်တၢ်ကျဲလၢအရ့ဒိၣ်သ့ၣ်တဖၣ်န့ၣ်လီၤ. နထံၣ်ဧါဒီပုၢ်ဝဲၢ်နီၤ, ပယီၤန့ၣ် အခိၣ်နူာ်ဂ့ၤထဲလဲၣ်, မ့ၢ်အီၤလဲၣ်န့ၣ် အခိၣ်နူာ်ဂ့ၤထဲလဲၣ် တုၤလၢ ပှၤဘၣ်ဟ့ၣ်အီၤတၢ်အရ့ဒိၣ် ဒ်သိးလၢယတဲတၢ်ပဲာ်ထံနီၤဖးလၢအပူၤကွံာ်တခါန့ၣ် ဘၣ်ဃးလၢကညီကဒဲကဒဲခးလိာ်အသးတခါန့ၣ် တၢ်ဘျုးတၢ်ဖှိၣ်မ့ၢ်တအိၣ်ဘၣ်န့ၣ် တၢ်မၤသံမၤဝီလိာ်သးန့ၣ် ကဲထီၣ်သးတသ့ဘၣ် ဒီပုၢ်ဝဲၢ်နီၤ, ကဘၣ်အိၣ်ဝဲ, ဘၣ်တဘၣ်ကမ့ၢ် တၢ်ထူးတၢ်တီၤ ပတဲယလဲၣ်နီၤ အမုၢ်ကျိၤဝဲၤကွာ် အကျိၤအကျဲ အတၢ်လီၢ်တၢ်ကျဲဧါဒီး ပတဲတဘၣ်ဘၣ် အပူၤကွံာ်လံဒီး ပူၤကွံာ်ဒၣ်ဝဲ ယတဲတၢ်ကစီၣ်ပူၤကွံာ်လံနီၤ, ပှၤဟဲ comment သ့ၣ်တဖၣ်န့ၣ်ဒီး ယဖး comment လၢကိးဂၤဒဲးဃၣ်ဃၣ်, ပတတဲအါလၢၤဘၣ် ပကတဲက့ၤဘၣ်ဃးလၢ အဝဲမ့ၢ်အီၤလဲၣ် အတၢ်ဆီၣ်သနံးဝဲဒၣ်တရူးပဒိၣ် ဒီးဃ့ဝဲဒၣ်တၢ်မၤစၢၤလၢကီၢ် Russia ဒ်သိးလၢကမၤစၢၤအီၤတစဲးဖိ, ဒ်သိးလၢပှၤတဖုအဂံၢ်ဘါသုတအိၣ်လၢကဒုးအီၤအါထီၣ်အါထီၣ်တဂ့ၤ ယၤန့ၣ်မး. ဘၣ်မတၤဒုလၢမ့ၢ်အီၤလဲၣ်အတၢ်ဃ့ထီၣ်ဒီးတၢ်ပတံထီၣ်န့ၣ် ဘၣ်တၢ်ဒိကနၣ်အီၤလၢကီၢ်ဖးဒိၣ်ခံဘ့ၣ်န့ၣ်လဲၣ်န့ၣ် တၢ်ပဲာ်ထံနီၤဖးန့ၣ် မ့ၢ်ဝဲဒၣ်တၢ်လၢမ့ၢ်အီၤလဲၣ်ဒီး Putin န့ၣ် ကီၢ်ခံဘ့ၣ်န့ၣ် အဘၣ်လိာ်သး တၢ် ပတဲလဲၣ်တၢ်ခီတီလဲကဘၣ်အိၣ်မး, အဒိတၢ်လုၢ်ဒိၣ်ပှ့ၤဒိၣ်လၢယထံယကီၢ်န့ၣ် အိၣ်ဝဲတၢ်ဂ့ၢ်တၢ်ကျိၤအဝဲန့ၣ်ဝဲန့ၣ် လၢကီၢ်ပယီၤန့ၣ် လၢဂ့ၤသ့ၣ်တဖၣ် လၢလါသ့ၣ်တဖၣ် တနီၤနီၤန့ၣ် ဒုးကဲထီၣ်လၢတၢ်စုၣ်တၢ်ပျၢ်သ့မး, အဃိန့ၣ်န့ၣ် Russia နာ်က့သ့ၣ်က့ၤ ကဘၣ်ကဟုကယာ်ဝဲဒၣ် ကဘၣ်ကဲဒီသိၣ်ဒီယၢၤဒီး မ့ၢ်အီၤလဲၣ် ကီၢ်ပယီၤဒ်လီၢ်လီၢ် ပကတဲမးတၢ်အဒိနီၤ, ပဟ့ၣ်တၢ်အဒိထဲလၢ Putin လဲၤလီၤလၢဝ့ၢ်တကူၣ် ဒီးလဲၤဟးအိၣ်သကိး ကီၢ်ပယီၤမ့ၢ်အီၤလဲၣ်လၢ နေပြည်တော် မ့ၢ်ဂ့ၤ ဝ့ၢ်တကူၣ်မ့ၢ်ဂ့ၤန့ၣ် ပကထံၣ်ဘၣ် မုၢ်ဃံလၤသ့ၣ်တဖၣ်န့ၣ် ဟဲသဂၢၢ်အဝဲသ့ၣ် မ့ၢ်အီၤလဲၣ် ကတဲာ်ကတီၤတၢ်ခဲလၢာ်ခဲဆ့လၢကဘၣ်ဝဲဒၣ် Putin အသး, အဃိသတးန့ၣ် တၢ်ရ့လိာ်မုာ်လိာ်ဒ်သိးသုတဟးဂီၤတဂ့ၤန့ၣ် မ့ၢ်အီၤလဲၣ်မၤဝဲဒၣ်သ့ကျဲတဘျုးကပၤညါ, အဃိသတးန့ၣ် ပှၤလၢအထီဒါဝဲဒၣ်မ့ၢ်အီၤလဲၣ်သ့ၣ်တဖၣ် ပကတဲမးကလုာ်ဒူၣ်ကိးကလုာ်ဒူၣ်ဒဲး လၢအထီဒါမ့ၢ်အီၤလဲၣ်သ့ၣ်တဖၣ် ကဘၣ်အိၣ်ဒီးတၢ်ပလီၢ်ပဒီသး လၢသုတလီၤတဲာ်လၢမ့ၢ်အီၤလဲၣ်အထၢၣ်ပူၤတဂ့ၤ အသွ့ပူၤတဂ့ၤ သုတဘၣ်မ့ၢ်အီၤလဲၣ်အဘၢတဂ့ၤန့ၣ် ပှၤလၢအထီဒါမ့ၢ်အီၤလဲၣ်သ့ၣ်တဖၣ်န့ၣ် မ့ၢ်တအိၣ်ဒီးတၢ်ပလီၢ်ပဒီသးဘၣ်န့ၣ် မ့ၢ်အီၤလဲၣ်ကသ့က့ၤဝဲဒၣ်တၢ်လီၢ်ကိးတီၤဒဲး ဒီးကပၢက့ၤဝဲတၢ်တၢ်, တၢ်စိတၢ်ကမီၤန့ၣ် ကဒ်လီၢ်လီၢ်ဧါ မ့ၢ်ကလီၤစှၤတကဲးဧါဒီး ပကယၤတဘၣ်ဘၣ်. တၢ်အိၣ်သးဝဲန့ၣ် ပကဘၣ်ခီဖျိအီၤတနံၤဒီးတနံၤ အတၢ်ဆီတလဲအသးနီၤ. ဘၣ်ဆၣ်နာ်က့ ပနာ်သပှၢ်တၢၢ်လၢ ပကညီ အတၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်န့ၣ် အဝဲသ့ၣ်အိၣ်ဒီးတၢ်သွံၣ်ကတုၤလၢကပၢၢ်ဆၢ ဒီးကထီဒါဝဲဒၣ် ပတဲလၢတဲာ်တဲာ်ဖျုးဖျုးနီၤ. ဒီးပတအဲၣ်ဒိးနၢ်ဟူစ့ၢ်ကီးလၢကညီခးလိာ်သးလၢၤစ့ၢ်ကီးဘၣ်နီၤ. မ့ၢ်နၢ်ဟူလၢကညီခးလိာ်သးန့ၣ် ပှၤကိးဂၤဒဲးအသးတမုာ်ဘၣ်. ပှၤကိးဂၤဒဲးန့ၣ် အတၢ်ဆိကမိၣ်န့ၣ် ဒီးမ့ၢ်ကဒုးန့ၢ်က့ၤထံကီၢ်တၢ်သဘျ့ဧါ မ့ၢ်ကဒုးန့ၢ်တၢ်န့ၢ်ဘျုးန့ၢ်ဖှိၣ်လၢဟီၣ်ကဝီၤခီလီၤဧါ မ့ၢ်အသးမံထဲလၢတၢ်ပၢတၢ်ပြးလၢဟီၣ်ကဝီၤခီလီၤဧါဒီး ဝဲဒၣ်ပှၤထံဖိကီၢ်ဖိဒီးပှၤကမျၢၢ်သ့ၣ်တဖၣ်န့ၣ် တမိးတယာ်တၢ်တဘၣ်စ့ၢ်ကီးဘၣ်. နာ်က့ပသ့ၣ်ညါနီၢ်ကီၢ်လၢ ကညီတၢ်ထူၣ်ဖျဲးသုးမုၢ်ဒိၣ်လၢအကဲထီၣ်အသးအံၤ မ့ၢ်တၢ်ပၢဆှၢဒုၣ်ဒါမီၤစိရိၤ ဒ်သိးလၢကဒုးန့ၢ်က့ၤကညီအတၢ်ထူၣ်ဖျဲး ဒီးအတၢ်သဘျ့န့ၣ်လီၤ. အဝဲန့ၣ်တၢ်လၢပနာ် တၢ်လၢပနာ် မ်ကညီဖိ အတၢ်နာ်သ့ၣ်တဖၣ်အံၤန့ၣ် သုတကဲထီၣ်တၢ်သူၣ်ဟးဂီၤသးဟးဂီၤတဂ့ၤ. အဝဲဒၣ်အံၤ ပကၠီၣ်တဲၣ်တဲဝဲ ฝาก ပတဲနၢ်ဟူမးလၢ ပခိၣ်ပနၢ်သ့ၣ်တဖၣ်စ့ၢ်ကီးဒီးသိၣ်ဒူသ့ၣ်တဖၣ်န့ၣ် နးနးကျံၤကျံၤလီၤ. ဘၣ်ဆၣ်သနာ်က့ဒီး တၢ်ကစီၣ်လၢဟးထီၣ်ဝဲအံၤန့ၣ် အခဲကီန့ၣ် ပယီၤကပဲာ်ဝံပဲာ်နါနၤ အကပၤပှဲၤလဲၣ်ဒုးပတသ့ၣ်ညါဘၣ်. နာ်က့ အဝဲမ့ၢ်တၢ်ပဲာ်ထံနီၤဖးအါထီၣ် မ့မ့ၢ်တၢ်ကစီၣ်အခိၣ်တီဒုး ပတဲမးလၢပယီၤ အကလုာ်သ့ၣ်တဖၣ်န့ၣ် ဟးထီၣ်တဲဆါဝဲဒၣ်တရူး ဆါဆါနးနး လၢအဝဲသ့ၣ်ဆီၣ်ထွဲဝဲဒၣ် ပှၤဖီၣ်စုကဝဲၤသ့ၣ်တဖၣ်လၢအကဒုးဝဲဒၣ်ကီၢ်ပယီၤန့ၣ်လီၤ. တၢ်ကစီၣ်ဖုၣ်ကိာ်ဖိဒီးတၢ်ပဲာ်ထံနီၤဖး ယဆိသးလၢဒီပုၢ်ဝဲၢ်မ့ၢ်ကွၢ်တၢ်ကစီၣ်ဒုးနၢ်ဝဲပအါနီၢ်ယၤဒံး, အဝဲဒၣ်တၢ်ကစီၣ်မ့ၢ် update အသးဒီး ယဲဒၣ်န့ၣ်အါတက့ၢ်လၢကတိၤဒီးပဲာ်ထံနီၤဖး တၢ်လၢအရ့ဒိၣ်ရ့ဒိၣ်သ့ၣ်တဖၣ်လီၤ. အိၣ်ဆူၣ်အိၣ်ချ့ မၤထီၣ်ထီ လဲၤထီၣ်လဲၤထီ ပူၤဒုၣ်ပူၤဒါ စူၢ်တၢ်မၤနၢၤဖီတၢၢ် မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ် ဒီးပှဲၤဒီးတၢ်ယူးယီၣ်ပာ်ကဲအါ တၢ်ဘျုး.